တဟါအံၤန့ၣ် တၢ်ဆၢကတီၢ်မနုၤန့ၣ် ယကတဲဂၤပှၤကညီတၢ်ဃဲၤအမိၢ်ပှၢ်တယုၢ်နီၤ. ပှၤကညီတၢ်ဃဲၤမိၢ်ပှၢ်တယုၢ်န့ၣ် ဘၣ်ထွဲဒီးကညီဖိ, တဲဝဲဒၣ်ဒ်လဲၣ်န့ၣ် ဒံၣ်ကွီၢ်ဒီးတၤဟိ, ဒံၣ်ကွီၢ်ဒီးတၤဟိန့ၣ် တဲဝဲတၢ်ကျီဒီလီၤသး, ကျီဒီသးဒီး ဒံၣ်ကွီၢ်တဲလဲၣ်န့ၣ်, တၤဟိမ့ၢ်ဟါလံ, က့ၤအီၤ, တၤဟိတဲအီၤမ့ၢ်တဟါဒံးဘၣ်. ဒီး ကျီကျီကျီနီၤ တၤဟိတဲဒံၣ်ကွီၢ်ဧၢ မ့ၢ်ဟါလံ, ဒံၣ်ကွီၢ်တဲဂၤဒီးမ့ၢ်တဟါဒံးဘၣ်. ဒံၣ်ကွီၢ်မ့ၢ်တဲမ့ၢ်ဟါလံ, တၤဟိတဲမ့ၢ်တဟါဒံး, တၤဟိမ့ၢ်တဲမ့ၢ်ဟါလံ, ဒံၣ်ကွီၢ်တဲမ့ၢ်တဟါဒံး. ဘျီဒုးကျီကျီနီၤ ဘျီဒုး တၢ်ခံ, တၢ်ခံဘျီ တၤဟိတဲဝဲသးကလဲၤဒဲးအီၤလီၢ်ခံဒီး, တၤဟိလဲၤဒဲးအီၤလီၢ်ခံဒီး, ဒံၣ်ကွီၢ်ဝံၤဘျီက့ၤအိၣ်ခူသူၣ်တၤဟိလၢနီၢ်ဘှဲးလၢ်, က့ၤအိၣ်ခူသူၣ်တၤဟိနီၢ်ဘှဲးလၢ် တၤဟိဒုးလဲၤဒဲးအီၤလီၢ်ခံဒီးဝဲ ဟဲက့ၤ, ဟဲက့ၤတိၢ်လၢနီၢ်ဘှဲးအခီၣ်ထံးဒီး တထံၣ်ဒံးဘံၣ်ဒီး ဒံၣ်အိၣ်ခူသူၣ်လၢနီၢ်ဘှဲးလၢ် အဝဲဆံးဆါ, ဆံးဆါဘျီဒုး ဒံၣ်ကွီၢ်ဘျီ မၤဒီးကွၢ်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  ဒံၣ်ကွီၢ်န့ၣ် ကွၢ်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 နၢ်ဟူယၤ, မၤဒီးကွၢ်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  ဘျီတၤဟိဒုးဖုးဝဲဒၣ်စံၣ်, စံၣ်ဘျီစံၣ်တဲာ်ဘၣ်လူၤသးခိၣ်မ့ၢ်, လူၤသးလီၤရံၣ်ရံၣ်တီနီၢ်ခီၣ်ထံး နီၢ်လီၤဆှံလၢဆီမံၤမိၢ်ဘီဘဲၣ်မဲာ်ချံ, ဆီမံၤမိၢ်ဘီမဲာ်ချံဘၣ်ပံာ်ဝဲယူၤတထံၣ်တၢ်, ယူၤကပျီၤဝဲဃးဝဲဃးဘိလီၤဆဲးထူ, လီၤဆဲးထူဘၣ်ဂုာ်သီတီၤ, လီၤဆဲးထူဂုာ်သီတီၤဘျီဂုာ်သီဘိဘျုး, ဘျုးဘျီဝးထီၣ်တံၢ်သွံပူၤ, ဝးထီၣ်တံၢ်သွံပူၤ ထီၣ်တံၢ်ဒုးဂဲၤထၢၣ်ဖုးဘၣ်သး ဂဲၤထၢၣ်ပပဲပသ့ၣ်ညါကိၣ်ညါကိၣ်ကၤ, ကၤဘၣ်ဂၤလၢနါထံဖိအမဲာ်, ကၤဘၣ်နါထံဖိအမဲာ်ဘျီဒီး နါထံမိၢ်ပှၢ်မ့ၢ်ဂဲၤထၢၣ်, ညၣ်ဧၢ, နဘၣ်မလဲၣ်, ဘီညၣ်ကိၣ်တဲဝဲမ့ၢ်ထီၣ်တံၢ်ပဲယၤ တဲဒၣ်, ထီၣ်တံၢ်ဧၢ, နဘၣ်မလဲၣ်, ထီၣ်တံၢ်တဲမ့ၢ်အဂုာ်သီဘျိးဆူသွံပူၤ ဂုာ်သီဧၢ, နဘၣ်မလဲၣ်, ဘျိးထီၣ်တံၢ်သွံပူၤ, မ့ၢ်အဝၤဃးလီၤဆဲးထူဘၣ်ယၤ, ဝၤဃးဧၢ, နဘၣ်မလဲၣ်, မ့ၢ်ဆီမံၤမိၢ်ဘီယူၤကပျီၤဘၣ်ယၤ, ဆီမံၤမိၢ်ဘီဧၢ, နဘၣ်မလဲၣ်, မ့ၢ်အနီၢ်လီၤဆူတမဲာ်ချံဝံၤတထံၣ်ကျဲဘၣ်, နီၢ်ဧၢ, နဘၣ်မလဲၣ်, မ့ၢ်အလူၤသးရံၣ်တီတခီၣ်ထံး, လူၤသးဧၢ, နဘၣ်မလဲၣ်, မ့ၢ်အတၤဟိစံၣ်တဲာ်တခိၣ်မ့ၢ်, တၤဟိဧၢ, နဘၣ်မလဲၣ်, မ့ၢ်ဒံၣ်ကွီၢ်ဃါဖုးယၤ တဲဒၣ်, လၢအကတၢၢ်ဂီၤန့ၣ် တၢ်တဂ့ၤလၢဒံၣ်ကွီၢ်ဘၣ်, ဒံၣ်ကွီၢ်ဘၣ်လဲၤအိၣ်ခူသူၣ်လၢလ့ပဲာ်တရၣ်ပူၤ, ခါတၢ်တြဲၤတြဲၤတၢ်လဲၤတသ့နီတမံၤဘၣ်, ဘၣ်လဲၤသ့ဆွဲဒီမုၢ်ဖးခံဘ့ၣ်, လဲၤသ့ဆွဲဒီမုၢ်ဖးခံဘ့ၣ် ဆွဲဒီဖးခံဘ့ၣ်လဲၤ, ပှၤမၢလီၤလဲၤ, ဘျီလဲၤ ပှၤကပျၢ်လီၤလၢထီလါယ့ၢ် ဆိကမိၣ်, အဝဲလဲၤဘၣ်လဲၤတုၤလၢဒံၣ်ကွီၢ်အိၣ်ဘၣ် တဲဝဲဒၣ်ဖံဧၢ, ယကကွၢ်န့ၢ်နသူၣ်, ဘှဲၣ်လီၤဝဲနီၢ်လၢ ဒံၣ်ကွီၢ်ကွၢ်ဃၢမုၢ်ဝဲဒၣ်ချဲချဲဒီးပှၤမုၢ်သူၣ်ဒံၣ်, မုၢ်ဘၣ်လၢဒံၣ်ကွီၢ်ဘံမဲာ်ဘံဘံအီၤ, ဆွဲဒီဖးခံဘ့ၣ်တဲအီၤ ဖံဧၢ ကိးလီၤနထး ဘၣ်ဒံၣ်ကွီၢ်ကိးလီၤထး, ကိးဘၣ်ဆွဲဒီဖးဝဲကတ့ၢ်ထီၣ်ဝဲယၤဒ့, မ့ၢ်ပှၤလဲၤလဲၤထံၣ်အီၤဒီးခဲအံၤတၢ်ဒိတၢ်တဲာ်, အတ့ၢ်ထီၣ်ယၤဒ့ဝဲဟဲက့ၤကၠီၤ, ဟဲက့ၤကၠီၤဘျီဒီး, တၢ်တဂ့ၤဒံၣ်ကွီၢ်ဝဲဒီး, ဖီၣ်တကိးလီၤလီၤဘျီဒီး, အဖီၣ်, ဖီၣ်ဘျီဒီးအီၣ်တကိး, အီၣ်တကိးဘျီဒီး ဂုာ်သီမ့ၢ်တၢ်မနုၤတၢ်မနုၤလၢ ဒံၣ်ကွီၢ်အတၢ်ဂ့ၢ်ခီၣ်ထံးန့ၣ် တၢ်ဖီၣ်တကိး, ဖီၣ်တကိးဘျီဒီးအီၣ် ဖီၣ်ဝံၤဘျီဒီးအီၣ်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 ဘျီဒီး, အီၣ်လၢဒီး, ကၠီၣ်ဘံၣ်ဟဲပၢၢ်ထီၣ်, ကၠီၣ်ဘံၣ်ဟဲပၢၢ်ထီၣ် တဲဝဲအါသးကိးဂီၤဒံၣ်ကွီၢ်ညၣ်တမီ, ဒံၣ်ကွီၢ်ညၣ်တမီ, ပှၤတဲအီၤပှၤလၢကၠီလံအိၣ်ထီၣ်ဃံလီၤတဲဒၣ်, မ့ၢ်အိၣ်ထီၣ်ဃံန့ၣ် သးကိးက့ၤဝဲဃံခါဘျီ ကၠီၣ်ဘံၣ်ဘ့ၣ်အီၣ်ဝဲဃံ, အကိးကတၢ်ကိးစူၤလ့ဖးထီသးတုၤခဲအံၤလီၤ, န့ၣ်တၢ်ဒိတၢ်တဲာ် ဘျီဝံၤအလီၢ်ခံဘျီန့ၣ်, အီၣ်ဝဲဃံလၢာ်လံ, ဘၢၣ်ခးဘိဟဲပၢၢ်ထီၣ်ကး, ဘၢၣ်ခးဘိဟဲပၢၢ်ထီၣ်ဝဲတဲဝဲအံၤ သးကိးဂီၤဒံၣ်ကွီၢ်ညၣ် ပှၤတဲပှၤအီၣ်လၢကၠီလံအိၣ်ထီၣ်က့ၤအထံ, ဘျီဘၢၣ်ခးဘိတဲဝဲမ့ၢ်အိၣ်ထီၣ်ထံသးကိးအထံ, အီပသ့အထံဘၣ်ဒီးဟဲပၢပူရၣ်နၢ်ဘၢၣ်ခး, ဘၢၣ်ခးအီထံလၢာ်, ဟဲပၢၢ်ထီၣ်ကးလၢဘူးလၢၢ်တဘိ, ဟဲပၢၢ်ထီၣ်ဘူးလၢၢ်တဘိဒီး, သးကိးဂီၤဒံၣ်ကွီၢ်ညၣ် ပှၤတဲပှၤအီၣ်လၢကၠီလံ အိၣ်ထီၣ်မုၢ်ဂံၢ်ဘ့ၣ်ခါန့ၣ် ပှၤအီၣ်တဘူၣ်နီတဂၤ, ဘျီဘူးလၢၢ်ဘိအီၣ်မုၢ်ဂံၢ်ဘ့ၣ် ဘူးလၢၢ်ဘိအီၣ်မုၢ်ဂံၢ်ဘ့ၣ်ဘျီ ထးခိၣ်ဟဲဘျီဒီး, အထးခိၣ်လီၤစဲၤ ပှၤကိးက့ၤအီၤလၢပျဲၢ်တအီၣ်ဝဲထးခိၣ်လီၤစဲၤ အဝဲတဝံအီၣ်လၢဃံ, လၢတၢ်ဂ့ၢ်ဒ်န့ၣ်အသိးန့ၣ်ဒီး, ပမ့ၢ်က့ၤကွၢ်တၢ်ဃဲၤတယုၢ်အံၤန့ၣ်, ယကနၣ်ကလၢတၢ်ကစီၣ်ဒီးဆိကမိၣ်တဂၤကယီကယီမး မ့ၢ်အဘၣ်ကမၣ်ဒီးဆိကမိၣ်တကိး ခဲအံၤန့ၣ်, ယကနၣ်တၢ်ကစီၣ်န့ၣ်, ဖုနၢၤဒါသူၣ်ထီၣ်ဝဲဒၣ်ကီၢ်သူလ့ၤ KTLA န့ၣ်, တဲဝဲဒၣ်လၢတၢ်ဆၢကတီၢ်ဘၣ်လံ, လၢက KNLA ဒီး KNU ဖုန့ၣ် တဲဝဲတၢ်ဆၢကတီၢ်တဘၣ်ဒံးကဘၣ်, ဒီးဂၤလၢဒံၣ်ကွီၢ်တၢ်ဟိန့ၣ်, တ တၢ်ဟူးတဲမ့ၢ်ဟါလံ ဒ်ကွီၢ်ဘ့ၣ်တဲအမ့ၢ်တဟါဒံး, ဒ်ကွီၢ်ဘ့ၣ်တဲအမ့ၢ်ဟါလံ တၢ်ဟူးတဲကမ့ၢ်တဟါဒံး. အဃိန့ၣ် တၢ်ဝဲအံၤန့ၣ် မ့ၢ်ဝဲတၢ်ဒိတၢ်တဲာ်တခါလၢပဝဲကိးဂၤဒဲးအဂီၢ် ပကဆိကမိၣ်သကိး လၢပကမၤသကိးတၢ်ဆူမဲာ်ညါန့ၣ် ပဘၣ်လီၤဂာ်ဒီးဒ့ၣ်ကွီၢ်တၢ်ဟူဧါ. မ့ၢ်လီၤဂာ်ဒီးဒ့ၣ်ကွီၢ်တၢ်ဟူဒီးလၢအကတၢၢ်ဒ် အကမၤတဘ့ၣ်လီၤ. မ့ၢ်ကမၤဖဲလဲၣ်ဘ့ၣ်ဒုးတဲတဘၣ်. ကမၤလၢအဆၢကတီၢ်ဘၣ်လံဘ့ၣ်ဧါ, ကမၤလၢအဆၢကတီၢ်တဘၣ်ဒံးဘ့ၣ်ဧါ. ကဘၣ်ကမၤတဘ့ၣ်ဘ့ၣ်ဒုးကမၤလီၤ. အဃိန့ၣ် တၢ်ဒိတၢ်တဲာ် ပနၢ်ဟူဘၣ်ဒီး ပကဘၣ်ပလီၢ်ပသးမး. ဒ်သိးပှၤသးပှၢ်တဲ မ့ၢ်သူဒီးသူသကိး, မ့ၢ်ဝါဒီးဝါသကိး. အဃိန့ၣ်န့ၣ် အန့ၣ်ဂၤတဲသူ, အန့ၣ်ဂၤတဲဝါ, အန့ၣ်ဂၤတဲဘီ, အန့ၣ်ဂၤတဲဂီၤ, တၢ်ဒ်အံၤန့ၣ် နမၤဃူမၤဖိးတသ့ဘၣ်. မ့ၢ်သူန့ၣ်သူဒ်သိးသိး, မ့ၢ်ဝါဝါဒ်သိးသိး, တၢ်ဃူတၢ်ဖိးအိၣ်တမ့ၢ်တၢ်ကီဘၣ်ညီလီၤ. ဒိးသန့ၤအသးလၢနၤဒီးယၤ, တၢ်နာ်န့ၢ်လီၤပသးတဂၤဒီးတဂၤဒီးပဂံၢ်ပဘါန့ၣ် တၢ်ဃူတၢ်ဖိးအိၣ်တသ့ဘၣ်. အဃိန့ၣ် တၢ်ဒိတၢ်တဲာ်ဝဲတခါ တၢ်လၢအိၣ်ဒီးအမဲန့ၣ်နာ်န့ၢ်အမဲအဃိအ့ၣ်လိာ်သး အိၣ်ဃူအိၣ်ဖိးတသ့ဘၣ်. တၢ်လၢအိၣ်ဒီးအနၢၤန့ၣ်နာ်န့ၢ်အနၢၤအဃိ ဘျၢလိာ်သး အိၣ်ဃူအိၣ်ဖိးတသ့ဘၣ်. အဃိန့ၣ်န့ၣ် ပတဘၣ်မ့ၢ်ပှၤလၢနာ်န့ၢ်လီၤပသးတဂၤဧိၤဒ်န့ၣ်တမ့ၢ်ဘၣ်နီၤ. ပှၤလၢမိၢ်ပၢ်ဖံဖုအတၢ်စံးပာ်ဃီဒီးတဲဝဲဒၣ် ပှၤအါဂၤမၤဘၣ်စၢၤတဲဒၣ်, ဝၣ်အါဘိမးတဲာ်ထံ, ဘုအါဖျၢၣ်မး ဘုကဲသံတဲဒၣ်, ပှၤတဂၤတဝံတၢ်မံဘၣ်, ဆှီၣ်အါဘ့ၣ်မးဆှီၣ်ပံာ်, ဆှါဘ့ၣ်မးဆှါကျ့ၤ. ပကွၢ်က့ၤပခိၣ်ပနၢ်ခဲအံၤဒီးလီၤဂာ်လၢ တဂၤဒီးတဂၤဒီးနာ်န့ၢ်အတၢ်စိတၢ်ကမီၤတၢ်သ့တၢ်ဘၣ် ဒ်န့ၣ်အသိးန့ၣ်ဒီး တၢ်နနာ်န့ၢ်သးန့ၣ်ဒီး နမၤဃူမၤဖိးတၢ်မ့ၢ်ကဲဃဲၤတၢ်ကီဖးဒိၣ်. အဃိဒီးပဆၢမုၢ်လၢမုၢ်နံၤခဲဆူညါ ခိၣ်မ့ၢ်ဂ့ၤ နၢ်မ့ၢ်ဂ့ၤ ထံဖိကီၢ်ဖိမ့ၢ်ဂ့ၤ သုးမုၢ်သံၣ်ဘိမ့ၢ်ဂ့ၤ ပသုတမ့ၢ်ပှၤလၢနာ်န့ၢ်လီၤပသး တဂၤတဂီၢ်တဂၤဂီၢ်တဂ့ၤနီၤ. ယအဲၣ်ဒိးဃ့ကညး ပကမ့ၢ်ပှၤလၢပာ်ဖှိၣ်သကိးပသးန့ၣ် ဒ်န့ၣ်အသိးန့ၣ်ဒီး အဝဲလၢမ့ၢ်ကညီဖိခဲလၢာ် အိၣ်လၢကီၢ်ပူၤ အိၣ်လၢကီၢ်ချၢ အိၣ်လၢထံလီၢ်ကီၢ်ပူၤ အိၣ်လၢထံဆၢကီၢ်ဆၢ လၢတၢ်လီၢ်ကိးပူၤဒဲးန့ၣ် ပကမ့ၢ်ပှၤလၢပာ်ဖှိၣ်လီၤပသး ဒ်သိးပှၤတဲတၢ်ဃဲၤတၢ်ဒိတၢ်တဲာ်ယိာ် သ့ၣ်မုၢ်ဒ့န့ၣ် ပြဲးကဒဲးဖိနာ်က့န့ၣ် နဃ့ကဒိၣ်အဘိအါဘီန့ၣ် နဘီတကး ဒီးနမ့ၢ်ပာ်တဒ့ပူၤတဒ့ပူၤန့ၣ် မတၤမတၤလဲၤဘီကးကိးဂၤဒဲးလီၤ. တဘီကး နဘီကး ဘီကးကိးဂၤဒဲးလီၤ. နမ့ၢ်ကၢဖှိၣ်တကဒူၣ်ဃီန့ၣ် နဘီတကး. အဃိန့ၣ် ဒ်န့ၣ်အသိးန့ၣ် ခဲအံၤန့ၣ် ယကွၢ်က့ၤလၢတၢ်ကစီၣ်န့ၣ် BGF န့ၣ် ကကဲထီၣ်ဂၤဒီးခံဖုဟီ DKBA လၢညါန့ၣ် ခဲအံၤကဲထီၣ်သၢဖုလၢယဲၢ်စသ့ၣ်ညါ DKBA ဝံၤဘီ BGF ဘီ DKBA လီၤတဲာ်ဘီန့ၣ် ခဲအံၤအိၣ်သၢဖုဂၤ. အဃိန့ၣ် တၢ်ဝဲန့ၣ် တၢ်ခဲလၢာ်န့ၣ် ယဆိကမိၣ်လၢမ့ၢ်ဝဲဒၣ် အဒုၣ်အဒါအတၢ်ကူၣ်တရံးအီၤတီတဘၣ်, ဒီးအံၣ်ဘၣ်တခွဲလီၤ. အဃိန့ၣ်ဒီး ဒ်န့ၣ်အသိးန့ၣ်ဒီး ဒ်န့ၣ်ကဘီပာ်ဝဲဒၣ် တဘိ တဘိ တဘိန့ၣ်အိၣ်ဒီးတၢ်တိာ်ကျဲၤ တတဲဘၣ်ပှၤဘၣ်. အဝဲန့ၣ်ကဘီကးဝဲတဘိဝံၤတဘိ တဘိဝံၤတဘိလီၤ. အဃိန့ၣ် ဒ်န့ၣ်အသိးဒီး ခဲအံၤန့ၣ် ဒ်ယတဲမုၢ်ဂီၤလၢထါအသိး ဖုပှဲၤမူတဲဒီး မၤထါတဲဝဲဒၣ် မံသပ့ၤသ့န့ၢ်ဘၣ်လံ, ဖုသ့ၣ်နီၣ်ပူၤခိၣ်လၢထံတဲဒၣ်, ဖုပခိၣ်လၢနံၣ်သိဖီ ခွံလီၤဆၣ်သးသံၣ်ပယီၤတဲဒၣ်, ပတဘၣ်စံးဘီဃးဃုာ်အီၤသး, တံၤတဃ့န့ၣ်အိၣ်ဒီးဆၢ ဝၣ်တဃ့န့ၣ်အိၣ်ဒီးဆၢ ပူၤလၢကီၢ်တဘ့ၣ်ဃီပူၤနာ်က့န့ၣ် ပဘၣ်အဲၣ်လီၤကွံလီၤပသးန့ၣ်မ့ၢ် တၢ်မ့ၢ်တၢ်တီလီၤ. ဘၣ်ဆၣ်နာ်က့န့ၣ် တံၤတဃ့န့ၣ်အိၣ်ဒီးဆၢ ဝၣ်တဃ့န့ၣ်အိၣ်ဒီးဆၢ, ဒ်သိးယနၢ်ဟူဖုနဲၣ်ဒါတဲလီၤတၢ်ကစီၣ်တခီန့ၣ် တဲဝဲဒၣ်လၢအခီပညီ ပကဘၣ်ဒုးဖျီမီၤစိရိၤမ့ၢ်ဝံၤမးန့ၣ် ပကသူၣ်ထီၣ်က့ၤ ကီၢ်စၢဖှိၣ်လၢခံ, ဒီးပကဘၣ်ဒုးအိၣ်ထီၣ်က့ၤ ပယီၤကီၢ်စဲၣ်တဘ့ၣ်, အန့ၣ်ဒီးယကနၣ်လိၤမး, ဘၣ်မနုၤလဲၣ်န့ၣ်ဒီး ပှၤလၢအအိၣ်သကိးလၢကီၢ်တဘ့ၣ်ယဲၢ်ပူၤဒီးကီၢ်စဲၣ်ကိးဂၤဒဲး ပယီၤဂၤတၢ်တူၢ်, အတၢ်တူၢ်အိၣ်ဃိဒီး ဒီးဝဲခဲလၢာ်တဂၤဃီန့ၣ်, ဘၣ်တဲဖိတအိၣ်ဖိအါ, မါတအိၣ်မါအါ တၢ်ကဃီန့ၣ်, အဃိန့ၣ် ဒ်န့ၣ်အသိးန့ၣ်ဒီး ပဝဲအံၤန့ၣ် ပဘၣ်ဆိကမိၣ်ထီၣ်က့ၤ ဒ်သိးဖုနဲၣ်ဒါတဲဝဲဒၣ်န့ၣ် ပဒုးလီၤပှီၢ်မီၤစိရိၤမ့ၢ်ဝံၤန့ၣ် ပကဘၣ်ဒုးအိၣ်ထီၣ်န့ၢ်က့ၤ ပဒီပုၢ်ဝဲၢ်ပယီၤအကီၢ်စဲၣ်တဘ့ၣ်, ဒ်သိးတၢ်ဃူတၢ်ဖိးကအိၣ်လီၤတံၢ်လီၤဆဲးဘၣ်, နအိၣ်လၢနကီၢ်စဲၣ် ယအိၣ်လၢယကီၢ်စဲၣ်, ဘၣ်ကီၢ်မိၢ်ပှၢ်အံၤန့ၣ် ကီၢ်သူလ့ၤဒီး ပာ်ဃုာ်သကိး, ယအဲၣ်ဒိးတဲဟ့ၣ်ကူၣ်ဒ်န့ၣ်မး, ဒီးသုကနၣ် မ့ၢ်ဘၣ်ဒီးဘၣ်မ့ၢ်တဘၣ်ဒီး ဝံၤလီၤ ယတပာ်ပှၤဂၤတၢ်ကမၣ်, တၢ်ဟ့ၣ်ကူၣ်န့ၣ် ပှၤညါဃ့ယၤစ့ၢ်ကူၣ်အိၣ်တနီၤ ဒီးစ့ၢ်ကူၣ်ယကွၢ်ထွဲခံန့ၣ် တမၤထွဲအိၣ်ဒီး အါလၢတမၤထွဲဒၣ်, တမၤထွဲန့ၣ် ယသ့ၣ်ညါအိၣ်မီတီတဂၤ မီတီလၢညါဃ့တၢ်ဟ့ၣ်ကူၣ် ဒီးမၤထွဲန့ၣ် တမ့ၢ်ကထံၣ်တဘျီအံၤဘျီန့ၣ် တစးဖဲနီၣ်တဘျုးဘၣ်ပှၤဂၤန့ၣ် တမ့ၢ် အဃိန့ၣ် ယမ့ၢ်ထံၣ်တဘျီတဘျီန့ၣ် အဝဲယမ့ၢ်က့ၤဟးတဘျီဘျီန့ၣ် ထံၣ်ယၤန့ၣ် ပာ်လုၢ်ပာ်ပှ့ၤယၤ, နကအိၣ်ဖဲန့ၣ်ထံၣ်ကစ့ၢ်ကီး နလၢအကျိၤအကျဲပှၤကိးစ့ၢ်ကီးမီတီက့ၤ ကဲန့ၣ် အဃိန့ၣ်ဒီး ပဝဲကိးဂၤဒဲးန့ၣ် ကဲဒီးတဲဟ့ၣ်ဂံၢ်ဘါလိာ်သးလၢ ဘၣ်ဃးပှၤဟဲဃ့တၢ်ဟ့ၣ်ကူၣ် လၢညါမီတီန့ၣ် ဟဲဃ့တၢ်ဟ့ၣ်ကူၣ် လၢကၠိ ဟဲဃ့တၢ်ဟ့ၣ်ကူၣ်န့ၣ် တမ့ၢ်လၢကမၤတၢ်ကံကဲလီၤဘီလီၤမံၤဘၣ်, ဟဲစံးကွၢ်ယၤ လၢအဝဲပက ဘၣ်ဟဲဃ့တၢ်ဟ့ၣ်ကူၣ်လၢနအိၣ်တကဲ ယတဲအီၤန့ၣ် ဃ့တၢ်ဟ့ၣ်ကူၣ် နဘၣ်ဃ့လၢနပာ်ဂီၢ် နပာ်ကဲသရၣ်ကၠိခိၣ်ဒီးတၢ်ကူၣ်ဘၣ်ကူၣ်သ့ဒီး နဃ့လၢပအိၣ်ဒၣ်ဝဲပတကျိၤဒီး ယတပာ်ဂၤန့ၣ် အတဲကီးလၢဘၣ် ဘၣ်ဃးမၤစံးပှၤယဲအလူၤနၤတချုးဘၣ်တဲဒၣ် ယတဲဒီး ကဲမ့ၢ်ကန့ၣ်န့ၣ် နသးဃ့ကလီၤ တဲဝဲဒၣ်တၢ်အံၤသးဆိကမိၣ်ဒံးမး, သးမ့ၢ်ထံၣ်တၢ်အီၣ်ဘၣ်အိၣ်, ဒီးသးစ့တအိၣ်, သးလဲၤဃ့လိာ်ပှၤစ့, ဒီးသးဃ့တန့ၢ်, တၢ်အံၤန့ၣ် သးဘၣ်မၤဒ်လဲၣ်, စံးကွၢ်ဒ်တၢတခါ ကဲ, ယတဲအီၤမ့ၢ်ကန့ၣ်န့ၣ်, ခဲအံၤန့ၣ် ဒ်ပမ့ၢ်ထံဖိကီၢ်ဖိန့ၣ်, ပမၤအီၣ်ပမုၢ်ကျိၤဝဲၤကွာ်န့ၣ်အိၣ်ဒၣ်, ပလဲအီၣ်ဆါအီၣ်, ဒီးပဖိလဲၣ်မၤကၤ, တဒိၣ်တဆံးတန့ၢ်ဘၣ် ပသူအီၣ်ဖျါအီၣ်, ဘၣ်ဆၣ်နာ်က့ဒီး နမ့ၢ်အဲၣ်ဒိးဒ်န့ၣ်အီၤန့ၣ် ယအဲၣ်ဒိးဟ့ၣ်ကူၣ်နၤလၢပှၤသးပှၢ်တဲဝဲဒၣ်, ပှၤအံၣ်တၢ်န့ၢ် ပှၤလိၣ်တၢ်လီၤ, တၢ်ကတိၤဒိအိၣ်ဒံးတဖျၢၣ်လၢပှၤကညီတၢ်စံးပာ်, ပှၤအံၣ်တၢ်န့ၢ် ပှၤလိၣ်တၢ်လီၤ ခဲအံၤန့ၣ် နဖိသၣ်လီၤ, နဂံၢ်နဘါအိၣ်, နမ့ၢ်အဲၣ်ဒိးလၢနလိၣ်ပှၤစ့န့ၣ်န့ၣ် ယအဲၣ်ဒိးဟ့ၣ်ကူၣ်နၤ, ဒုးအိၣ်ထီၣ်နဖးလၢ်ကျိတကျိ, ဒုးအိၣ်ထီၣ်နဖးလၢ်ကျိ ဖးလၢ်န့ၣ်သူၣ်ချ့လီၤ, ဒုးအိၣ်နဖးလၢ်ကျိ ဒူတလီၢ်န့ၣ်, မ့ၢ်လီၤလၢဘၣ်စ့ အကလီၢ် 10 လီၤန့ၣ်, နလဲၤဃ့လိာ်ပှၤစ့ယဲၢ်ကလီၢ်န့ၣ် အဆံးမံၤန့ၣ်ကိးဂၤဒဲးလီၤ ပှၤစ့မ့ၢ်အိၣ်န့ၣ်, ဘၣ်မနုၤလဲၣ်န့ၣ်, နဃ့အတၢတထံၣ်န့ၣ် ယကဟ့ၣ်လိာ်နစ့တုၤအံၤ ယကဟ့ၣ်နၤအဖိ, နမ့ၢ်ထံၣ်တၢ်အီၣ်ဘၣ်, ဒီးအဝဲဟ့ၣ်နၤမ့ၢ်တဘူၣ်န့ၣ် အုၣ်နသးလၢနဖးလၢ်ကျိ, ယဟ့ၣ်နၤမ့ၢ်တန့ၢ်ဒ်သးစ့ၢ် ကဖးကျိန့ၣ် ဟံးယဖးလၢ်ကျိန့ၣ် ဒီးပှၤဒွးဝဲဒၣ်ဖးလၢ်ကျိလီၤလၢစ့ကလီၢ် 10, ယဲၢ်ကလီၢ်ဒီးဟ့ၣ်ဘူးလီၤ. ဒ်န့ၣ်အသိးန့ၣ်န့ၣ် ပှၤအံၣ်တၢ်န့ၢ်ပှၤလိၣ်တၢ်လီၤ. ကဲ, အဂၤတခါန့ၣ်, နမ့ၢ်အဲၣ်ဒိးမၤကၤအီၤကျီၢ်ပနၢ်, တၢ်လၢကျီၢ်ပနၢ်န့ၣ်အိၣ်ဒီးအသးသမူယတဲအီၤ, တၢတခါန့ၣ် ပှၤသးပှၢ်တဲ, ကဲကုၢ်လၢညါကဲကစၢ်လၢခံ ကဲကုၢ်လၢညါကဲကစၢ်လၢခံန့ၣ်, တၢန့ၣ် နဘၣ်တူၢ်ဆါနသး, လဲၤဒိးငါနသးလၢ သ့ၣ်ခိၣ်လၢအဂ့ၤကတၢၢ်တဂၤ, လၢနဃုသ့ၣ်ညါလၢအမၤကၤလဲၤလၢအဂ့ၢ်ကျိၤ, ဒီးပှၤဒ်န့ၣ်တဂၤန့ၣ် မၤကၤဘၣ်. တၢ်လၢတၢ်မၤကၤန့ၣ် ပှၤသးပှၢ်ကတိၤဒိဝဲ, နကၤမ့ၢ်သ့န့ၣ် နခိၣ်ထီၣ်နၢ်ထီၣ်, နကၤမ့ၢ်တသ့န့ၣ် နဖိလဲၤမၤလဲၤတဲဒၣ်. အဃိန့ၣ်တၢ်ကၤန့ၣ်ဒ်န့ၣ်, အဃိန့ၣ်တၢ်ကၤန့ၣ်တနၢၤဝဲခံဘၣ်တဲဒၣ်, ပှၤမၤကၤန့ၣ်တနၢၤပှၤမၤဝဲဘၣ်, ပှၤပဲာ်ထံန့ၣ်တနၢၤပှၤအီၣ်, ပှၤအီၣ်ဃာ်န့ၣ်တနၢၤပှၤပဲာ်ထံဘၣ်, တၢ်ကတိၤဒိအိၣ်ယတဲအီၤ. ဒီးလၢတၢ်ဒ်န့ၣ်အဃိန့ၣ်ဒီး, နမ့ၢ်အဲၣ်ဒိးမၤကၤအီၤကျီၢ်ပနၢ်န့ၣ် တၢ်လၢကျီၢ်ပနၢ်န့ၣ်, နတသ့ၣ်ညါန့ၣ်, နဆိကမိၣ်လၢနမၤနီၣ်အီၤဘၣ်လီၤ. ဘၣ်ဆၣ်အဝဲအသးသမူ, နဆှၢအီၤမ့ၢ်တတုၤသံလၢကျဲန့ၣ် နကဲထီၣ်ပှၤရှုံးတဂၤလီၤ. အဃိန့ၣ်ဒ်န့ၣ်အသိးန့ၣ်ဒီး, ကျီၢ်ပနၢ်န့ၣ်နဆှၢအီၤန့ၣ်, အဝဲန့ၣ် တနီၤအကျါဃဲၤလီၤကီ တနီၤအကျါဃဲၤလီၤချ့အိၣ်, နဘၣ်ကွၢ်အစုမံၤခီၣ်မံၤယတဲအီၤ, နဘၣ်ကွၢ်အစုမံၤခီၣ်မံၤ နဘၣ်ကွၢ်အဘ့ၣ်အကု, တုၤလၢနဘၣ်ကွၢ်နီၢ်ဆါအမဲခီဒံး, နဆှၢကျီၢ်ဆှၢပနၢ်န့ၣ်, ဘျီဝံၤအလီၢ်ခံန့ၣ်, မ့ၢ်လဲၤဒိးလဲနသးလၢသ့ၣ်ခိၣ်အစုပူၤန့ၣ်, ကျဲးစၢးဂ့ၤကတၢၢ် ဒ်နမ့ၢ်ပှၤမၤတၢ်ဖိအဂ့ၤတဂၤန့ၣ်, ဆှၢန့ၣ် ကျီၢ်ပနၢ်န့ၣ် ကွၢ်ထွဲတၢ်နၤကျီဒုးအီၣ်ဒုးအီ, သ့ၣ်ခိၣ်န့ၣ်ကကွၢ်ဝဲလီၤ. အီ ပှၤမီၢ်ကျီၢ်တဂၤဒုးကနၣ်, ဆှၢတၢ်ဖိတၢ်လံၤကွၢ်ထွဲ, ကွၢ်ထွဲဝဲမုၢ်မုၢ်နီၢ်နီၢ်, ဒီးဘျီန့ၣ် နဘၣ်တူၢ်ဆါနသးလီၤ. ဘျီဝံၤအလီၢ်ခံန့ၣ်, ဆၢကတီၢ်မ့ၢ်အိၣ်လၢနဂီၢ်န့ၣ်, နသ့ၣ်ခိၣ်မ့ၢ်လဲၤလီၤကျီၢ်ပနၢ်ပူၤန့ၣ် လဲၤပိာ်အခံ, လဲၤပိာ်အခံဒီး လဲၤကွၢ်သ့ၣ်ညါဒီးသ့ၣ်ခိၣ်လၢ နသ့ၣ်ခိၣ်အသ့ၣ်ခိၣ်ဝဲ အမၤသကိး လဲၤကွၢ်သ့ၣ်ညါ ဘျီဒီး နကွၢ်လီၢ်တၢ်ပှ့ၤတၢ်ကလံၤဒ်လဲၣ်, နကကွၢ်ကျီၢ်ကွၢ်ပနၢ်ဒ်လဲၣ်, ဆှၢကျီၢ်ဆှၢပနၢ်ဒ်လဲၣ်, နကွၢ်နကွၢ်ဝဲ ယံာ်ထီၣ်ယံာ်ထီၣ် နနၢ်ပၢၢ်ထီၣ်, နနၢ်ပၢၢ်ထီၣ်ဘီန့ၣ် သုးခိၣ်ဂၤန့ၣ် ပလၢၢ်ဘၣ် နဆှၢန့ၢ်တၢ်ဖိတၢ်လံၤဂ့ၤန့ၣ်, အဝဲမ့ၢ်လိၣ်ဘၣ်ပှၤမီကျီၢ်န့ၣ် တချုးယလဲၤကိးပှၤဂၤလဲၤကိးဆိနၤ, နမၤမုၢ်ချုးန့ၣ် အဝဲလဲၤကိးဆိနၤ, တဘျီန့ၣ် သ့ၣ်ညါဝဲလၢနမၤဂ့ၤန့ၣ် အဝဲကတိၢ်ထီၣ်နၤဆွဲခါ ကတိၢ်ထီၣ်နၤဆွဲခါဘျီ နမၤဆၢယံာ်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 ဘျီန့ၣ်, အဝဲဘၣ်ဘျုးလၢနဃိ, ဘၣ်ဘျုးလၢနဃိဘျီန့ၣ်, ခီဖျိလၢနပိာ်သုးခိၣ်ခံဒီး, သုးခိၣ်အသကိးန့ၣ်သ့ၣ်ညါနၤ, အဘျီန့ၣ် နကွၢ်တၢ်အိၣ်သး နမ့ၢ်နၢ်ပၢၢ်တၢ်ပှ့ၤတၢ်ဆါဘျီဒီး, နမၤစၢၤအဝဲအမ့ၢ်ဘၣ်ဒိဘၣ်တဲသုးခိၣ်, အသုးခိၣ်တခီအံၤ ယကစးကွၢ်ဒီးတထံၣ်, ထီၣ်ထီၣ်ယၤတက့ၢ် ပကမၤသကိးတၢ်, ဘျီသုးခိၣ်န့ၣ် ကထီၣ်ထီၣ်နၤလီၤ. မ့တမ့ၢ်အီၤန့ၣ်, ခီဖျိလၢနကွၢ်ထွဲတၢ်ဖံးတၢ်မၤဂ့ၤအဃိန့ၣ် တဘျီတခီၣ်သုးခိၣ်အကစၢ်မ့ၢ်တချုးန့ၣ် လွဲလီၤနၤလၢပူၤကွဲလီၤ. လၢအခၢၣ်စးလၢနလဲၤဖၠးတၢ်ဖိတၢ်လံၤအပှ့ၤ, နလဲၤဖၠးကွၢ်မ့ၢ်တဘျီခံဘျီန့ၣ် သုးခိၣ်မ့ၢ်တဆူၣ်န့ၣ် လၢခံသုးခိၣ်နးန့ၣ် အါအါထီၣ်လီၤ. အါထီၣ်ဘျီန့ၣ် ဒ်န့ၣ်အသိးန့ၣ်ဒီး, ကဲလၢခံန့ၣ်, ကျီၢ်ပနၢ်န့ၣ် ခီဖျိလၢနနၢ်ပၢၢ်လံ, ဒီးတၢ်တၢတမံၤနဘၣ်မၤတီမၤလိၤနကလုၢ်, ကကနန, အဃိန့ၣ်, တုၤလၢသုးခိၣ်သ့ၣ်ညါနၤအါ, နမၤတၢ်တီ, နကွၢ်ထွဲတၢ်ဂ့ၤ, နမံၤဒိၣ်ထီၣ်လံဘျီန့ၣ် လၢခံန့ၣ် နမ့ၢ်မၤနကစၢ်ဂီၤန့ၣ် ကဲ, ကျီၢ်တဒူၣ်အံၤန့ၣ်, လီၤလၢဝဲဒၣ်ကလီၢ် 100 လီၤ. ဘၣ်ဆၣ်က့အီၤန့ၣ် ကလီၢ် 50 လီၤ. ယကဟ့ၣ်လီၤဆူနၤ 50, ဒီးယလဲၤဆါဝံၤယကဲက့ၤပှ့ၤအံၤနၤ, ဒီး မ့ၢ်ကန့ၣ်ကန့ၣ်, က့ကလီၢ် 50 အတလိၣ်နဟ့ၣ်အဖိလီၤ, နလဲၤဆါဝံၤနဟဲက့ၤဟ့ၣ်, က့ကလီၢ် 50 န့ၣ် နမ့ၢ်လဲၤဟံးလိာ်ပှၤတၢ်န့ၣ် နဘၣ်ဟ့ၣ်အဖိဖးဒိၣ်နၤ, ကန့ၣ်, ဒီးအဝဲ ဒ်စ့ၢ်ကီးဒီးမၤဝဲ မၤဝဲဒီးလၢခံဘၣ်ဒီးကစၢ်ပှ့ၤမ့ၢ်တဃ့ လၢတၢ်ဂ့ၢ်ဒ်န့ၣ်အသိးန့ၣ်ဒီး ပဝဲလၢမ့ၢ်ကညီဖိခဲလၢာ်န့ၣ် ပအဲၣ်ဒိးဟ့ၣ်ဂံၢ်ဘါလိာ်သး, ပှၤလၢအဆီၣ်လီၤသးန့ၣ် ဘၣ်တၢ်ပာ်ထီၣ်ထီနီၤ, ပှၤလၢအတူၢ်ဆါတၢ်န့ၣ် ကမၤနၢၤတၢ်, အဃိန့ၣ်န့ၣ် ပဃ့ကညးပပှၤကလုာ် ဒီးထံဖိကီၢ်ဖိခဲလၢာ် ပတူၢ်ဆါတ့ၢ်လံပသး လၢပတၢ်ပၢၢ်ဆၢနံၣ်ပှဲၤအံၤလၢပမ့ၢ်ထံဖိကီၢ်ဖိ ပမံတ့ၢ်လံအီၤ လၢကုၢ်ဒူၣ်ပှၢ်လၢ်ကျါ သ့ၣ်ခီၣ်ထံးဝၣ်ခီၣ်ထံး လၢတကၢလၢတကၢ မုၢ်ခူၣ်သိၣ်လၢ်ဖးယံာ်လံ. ခဲအံၤဒီးယကနၣ်ဃုာ်လၢတၢ်ကစီၣ်န့ၣ် ထံဖိကီၢ်ဖိနာ်က့အတၢ်ဃူတၢ်ဖိးတအိၣ် ထံဖိကီၢ်ဖိအတၢ်ဃူတၢ်ဖိးတအိၣ်လၢမနုၤလဲၣ်န့ၣ် လၢထံလီၢ်ကီၢ်ပူၤကဒဲကဒဲလီၤတၢ်ဃူတၢ်ဖိးတအိၣ်, တနီၤအကျါန့ၣ် သးဆူၣ်ဒီးဆီၣ်ထွဲဝဲဒၣ် အသုးမုၢ်သံၣ်ဘိ, တနီၤအကျါန့ၣ် တြီဃာ်ဒီးသုးမုၢ်သံၣ်ဘိ, သုးမုၢ်ဒုးတၢ်န့ၣ် ပသ့ၣ်ညါလၢသုထီၣ်တၢ်လီၢ်သုဆ့ၣ်နီၤတန့ၢ်ဘၣ်န့ၣ် ပယီၤဟဲကမၤနးဘၣ်နာ်က့လၢပှၤတဲဒီး တြီဃာ်ဒီးတၢ်ပၢၢ်ဆၢ သုးမုၢ်သံၣ်ဘိဒ်န့ၣ်အိၣ်တဒူၣ် ထံဖိကီၢ်ဖိန့ၣ် အဃိန့ၣ် ယကနၣ်မၤကလၢ အဝဲ တၢ်ပၢၢ်ဆၢပာ်ဖှိၣ်သၢဖုခါန့ၣ် ပှၤအံးထွဲဒုးအသုးခိၣ်ကျၢၢ်န့ၣ် ပသံကွၢ်န့ၣ် ထံဖိကီၢ်ဖိတဲနၤဒ်လဲၣ်တၢ်ဒုးတၢ်ယၤ, ထံဖိကီၢ်ဖိန့ၣ်ဟ့ၣ်ဂံၢ်ဘါသးလီၤ. ပတူၢ်တ့ၢ်လံ, ပတူၢ်တ့ၢ်လံအဃိန့ၣ် ပကတူၢ်တကိးလီၤ. သုးမုၢ်သံၣ်ဘိတူၢ်, ပဝဲထံဖိကီၢ်ဖိန့ၣ် ပကတူၢ်လီၤ. အဝဲဟ့ၣ်ဂံၢ်ဘါဝဲအသုးခိၣ်ကျၢၢ်ဒ်န့ၣ် တကွၢ်လၢတၢ်ကစီၣ်မၤတဲန့ၣ် ဝဲပထံဖိကီၢ်ဖိခဲအံၤအိၣ်တနီၤ အိၣ်တနီၤဒ်သိးယကနၣ်ကွၢ်လၢ သုးက့လွံၢ် သုးက့နွံ သုးက့ဃုဟီၣ်ကဝီၤန့ၣ် ထံဖိကီၢ်ဖိအိၣ်ဒံးတနီၤ, လၢတဲဝဲဒၣ် သုဒုးမုၢ်နၢၤ သုမ့ၢ်အမၤခးန့ၣ်ဒုး, သုဒုးမုၢ်တနၢၤန့ၣ် ဒုးတဂ့ၤ, တၢ်နးတၢ်ဖှီၣ်ကဘၣ်ပှၤ, ပတူၢ်တကဲလၢၤဘၣ်. ထံဖိကီၢ်ဖိန့ၣ် ပာ်ဖျါဒီးတၢ်ကီတၢ်ခဲန့ၣ်, အဃိန့ၣ်န့ၣ် ပှၤလၢအဒုးတၢ်စ့ၢ်ကီး ကနၣ်န့ၢ်အဂံၢ်ဘါလၢဒုးနၢၤတနၢၤဒီး နာ်ဝဲတဘူးဘၣ်. အဃိန့ၣ်ဒီး ပှၤဒုးတၢ်ကဒဲကဒဲဒီး အတၢ်ဃူတၢ်ဖိးတအိၣ်ကးဘၣ်. အဃိန့ၣ် ယမ့ၢ်အၢၣ်လီၤထံဖိကီၢ်ဖိလၢ ယကဒုးလၢဖျိ ယဒုးမ့ၢ်တဖျိခဲကီး ထံဖိကီၢ်ဖိကတဲဂၤယၤဒံးဘၣ် အသးဒ့ဒီဒီးတဖုန့ၣ် အနီၢ်နီၢ်န့ၣ် ထံဖိကီၢ်ဖိဒီးသုးမုၢ်သံၣ်ဘိဒီးပဒိၣ်ပှၤသုးခိၣ်သုးနၢ်ခဲလၢာ်န့ၣ် ပကဘၣ်ပာ်သးတကျၢၤ ဒ်မိၢ်ပၢ်ဖံဖုမၤတၢ်န့ၣ် ကယဲၢ်မုၣ်ဖိမၤမ့ၢ်ဃူ ဘီထီၣ်တကိးသ့ၣ်ဖျၢၣ်ထူ တဲဒၣ်, ကယဲၢ်မုၣ်ဖိမၤမ့ၢ်အါ ဘီထီၣ်တကိးသ့ၣ်ဖျၢၣ်ထါ, တၢ်လၢတၢ်ဃူတၢ်ဖိးန့ၣ် အိၣ်ဒီးအစိကမီၤ ဒ်ပှၤတၢ်တဲ နဃူအီၤနပူၤနပူၤနကစၢ်အိၣ် ဟံၣ်ဆူၣ်ဖးဒိၣ်တကျီန့ၣ် နပာ်လီၤကွၢ် နခူၣ်အပူၤဝံၤနပာ်လီၤ, နလဲၤဂီၤဘါထုကဖၣ်လီၤ နဘါထုကဖၣ် အဖျိနာ်က့ တၢ်ထုကဖၣ်အစိပှဲၤဖျၢၣ်ဖျၢၣ်ပှဲၤ ဘါထုကဖၣ်ဟံၣ်ဆူၣ်တဝံၤထီၣ်တၢ် ဟံၣ်ဆူၣ်တဝံၤထီၣ်တၢ် ဟံၣ်ဆူၣ်တလဲၤနုာ်လၢပူၤ, တၢ်ဃူတၢ်ဖိးန့ၣ်အိၣ်ဒီးအစိကမီၤ, ဟံၣ်ဆူၣ်ဖးဒိၣ်ကျီန့ၣ်လဲၤဂီၤကွၢ်, အဂၤ 10 ဧါ 20 ဧါ, ဖီၣ်ထီၣ်တဂၤလၢဖီၣ်သ့ပူၤန့ၣ်, ကဲ မၤဒီးနီၣ်တိၢ် မၤဒီးနီၣ်တၢ်တနီၤ ဟံးဃာ်တကိး လဲၤထီၣ်ဘီမ့ၢ် ဒ်သိးသုတလီၤတီၢ်န့ၣ် ပှၤတိၢ်ဝဲဒၣ် ပဝံထီၣ်ဘၣ်အံၣ်ထူၣ်စံးဖးဒိၣ် ပမၤဒ်န့ၣ်. အဃိန့ၣ် ဖီၣ်လံကဲ ဃူလံဧါ ဃူလံဧါန့ၣ် တလိၣ်လၢအယံာ်ဘၣ် မၤလီၤ တၢ ခံ သၢန့ၣ် ဟံၣ်ထူၣ်ထူၣ် မံလီၤတချုးလၢၤဘၣ် ဘၣ်လဲၤထီၣ်ဘၣ်လဲၤနုာ်လၢအပူၤလီၤ. တလဲၤနုာ်ဝဲတကဲလၢၤဘၣ်. န့ၣ် တၢ်ဃူတၢ်ဖိးအစိကမီၤ ပဘၣ်နၢ်ပၢၢ် နအိၣ်လီၤတဂၤ နဂံၢ်ဆူၣ်ဖဲလဲၣ်ဆူၣ်ဆူၣ် နဝံၤဘၣ်နံၤ, တၢ်နဘၣ်ဆီၣ်အီၤခိၣ်တနီၤ နဘၣ်ဝံၤထီၣ်တနီၤ နဘၣ်တၢ်အီၤတနီၤ နအါဂၤ. အဃိန့ၣ် ကဲ န့ၣ်နတၢ်မီလံဧါ, နမၤနီၣ်တၢ်ကနါလံဧါ, ကနါလံ. ကဲ န့ၣ်နတကၢခီၣ်ထံးကနါလံဧါ, ကနါလံ. ကဲ ပှၤဝံၤထီၣ်တၢ်ကဲန့ၣ် ကဲဘီမၤလဲၤန့ၣ် တၢ ခံ သၢန့ၣ် ဟံၣ်ထူၣ်ထူၣ်တဂဲၤထၢၣ်ဝဲတကဲဘၣ်, ဃၢနာ်က့ဂဲၤထၢၣ်လီၤ, ထီနာ်က့ဂဲၤထၢၣ်လီၤ, လဲၤဝဲနုာ်လၢဟံၣ်ထူၣ်အပူၤန့ၣ်လီၤ. တလဲၤဝဲနုာ်ဝဲတကဲလၢၤဘၣ်. အဃိန့ၣ် ပတၢ်ပၢၢ်ဆၢန့ၣ် ပဘၣ်ကွၢ်တၢ်ဒိဝဲအံၤ ထံၣ်လီၤနကွၢ်တၢ်ကပၤ, အါ တၢ်ကျီန့ၣ်န့ၣ်ဝံၤဒီးနံၤပျၢ်လဲၣ်, နဟးစံးဘၣ်န့ၣ် အန့ၣ်ဂၤခိးခိးဘျီဒီး ဒီးပကဝံၤထီၣ်ဟီဒီး လိၣ်ဘၣ်ဂၤဂၤတၢ်မၤစၢၤဒီး ဒီးန့ၣ်ဂၤဒီးကွၢ်လီၤဝဲဒၣ် အတၢ်ဘျဲၣ်အီၣ်ဘၣ်စၢၤလံဝံၤထီၣ်တနံၤဘၣ်န့ၣ် ခဲအံၤပနၢ်ဟူဂၤဒ်သိး ပမ့ၢ်တဲတဂၤ ပယပှၤသးပှၢ်ညီ DKBA လၢ ဖုဘိၣ်ဘံၣ်အဖှဲးဂၤတဖှဲးန့ၣ် ယနၢ်ဟူဂၤတဲမး, သးဝဲသးတဒုးပယီၤ သးတဒုးပှၤကညီ သးအိၣ်ဝဲသးကျိာ်, သးမ့ၢ်အတၢ်ဘူၣ်တၢ်ဘါအသုး တၢ်ဒီတဒၢတခါ, ပှၤမ့ၢ်တဲခါဆါဆါတခါဘၣ်, ပှၤမ့ၢ်ခါဆါဆါခါထံ, ပညီမ့ၢ်ခါဆါခါ ပယီၤတခါခါ, တဲအိၣ်ဂၤဒ်န့ၣ်တကလုာ်တၢ်, တၢ်ကီဒီး, အဃိန့ၣ်ဒီးနမၤတၢ်ကီ, အဃိန့ၣ်ဒ်န့ၣ်အသိးန့ၣ်ဒီး ပဝဲလၢမ့ၢ်နၤယၤအံၤဒီး ပဆိကမိၣ်ကွၢ်တၢ်ခါအံၤဒုး တမ့ၢ်တၢ်ညီကဒီးဘၣ်. တမ့ၢ်တၢ်ညီကဒီးဘၣ်. အဃိန့ၣ်ဒီး တဘၣ်မ့ၢ်လၢဆၢကတီၢ်ဘၣ်လီၤ. ပတဲတၢ်ခါဒ်တနၣ်ရံၣ်ဘျဲၣ်လံ ဘျီဒ် အဃိန့ၣ်ဒီးပတဲတၢ်ယံာ်ဒီး နာ်က့ပအဲၣ်ဒိးတဲက့ၤအကတၢၢ်ဒံးမး, အဝဲဝံအတၢ်ကတိၤတဖျၢၣ်, တဲဝဲဒၣ်တၢ်ဆၢကတီၢ်ယံာ်န့ၣ် တမၤစှၤလီၤတၢ်ဘျုးတၢ်ဖှိၣ်ဘၣ် တဲဒၣ်. မ့မ့ၢ်ပှၤလၢအသးဟးဂီၤတဂၤန့ၣ် တချုးလၢတၢ်ဟးဂီၤန့ၣ် လၢအဂီၢ်တၢ်ဟးဂီၤအံၤခဲလၢာ်ခဲဆ့လံ ပှၤတဂၤန့ၣ်, အဝဲမ့ၢ်ဝံအကလုၢ်ကထါ အိၣ်လၢတၢ်စံးပာ်အပူၤ. အဃိဒီးဒ်လဲၣ်ဒ်လဲၣ်ဒီး ပမ့ၢ်က့ၤကွၢ်ဒီး ပှၤတနီၤတဲကးဒၣ်န့ၣ် မိၢ်ပၢ်ဖံဖုအတၢ်ကတိၤန့ၣ်အိၣ်ဝဲမး, တၢ်အံၤအါဘၣ်စုအီၤတလၢာ်လၢၤဘၣ်တဲဒၣ်. အဃိန့ၣ်ဒီး မ့မ့ၢ်လၢတၢ်စံးပာ်အီၤန့ၣ် တဲဝဲဒၣ် ဘုလၢကနၢဘုဂီၢ်စဲး ခီဝံသးစူၤအီၣ်ဘၣ်ဆွဲ ဒ်န့ၣ် ပှၤလၢကီၢ်ဝံၤမ့ၢ်န့ၣ် တဲဝဲအီၣ်ဘၣ်ကးမံၤအမံၤ, ပှၤလၢအကီၢ်သူထံန့ၣ်တဂၤန့ၣ် အီၣ်ဘၣ်ကးထံအဆှံ, ဒီးပှၤလၢအကီၢ်ဝံၤမ့ၢ်တန့ၢ်လၢၤဒီး မ့ၢ်တမံၤအီၣ်ဆံစိဝဲဒ်အမဲာ်သံထိၣ်တၢ်ဟီ ပှၤလၢကီၢ်သူထံတန့ၢ် အီထံဒ် ထဲထဲအကလံၤတၢ်ဆါကဲထီၣ်ဒီး ပဆိကမိၣ်ဒ်န့ၣ်မး, တၢ်တဲဒီး အိၣ်ဒီးအသူၣ်အဆါခဲလၢာ်လီၤ. ဒီးလၢဟါနၤအံၤန့ၣ် လၢခံကတၢၢ်ပသးအိၣ်ဆၢဂ့ၤဆၢဝါက့ၤ ပဖိပလံၤ ပှၤဒိကနၣ်တၢ် ပှၤသူၣ်ဘီၣ်သးစၢ်ကိးဂၤဒဲး သုဝဲသုလုၢ်သုပှ့ၤအိၣ် ယဲယၤဒ် မ့မ့ၢ် ဆှါဒ် ဃးသံနဘျးတယုၢ်အါအါလၢၤဘၣ်. အဃိန့ၣ်ဒီး တၢ်ခဲလၢာ်န့ၣ် ပဟ့ၣ်လီၤအးလီၤလၢပဖိပလံၤ ပှၤသူၣ်ဘီၣ်သးစၢ် ပှၤကူၣ်ဘၣ်ကူၣ်သ့သ့ၣ်တဖၣ်အစုပူၤ လၢကကၠီၣ်မဲာ်ကၠီၣ်နါဒီး ကမၤထူၣ်ဖျဲးထီၣ်က့ၤအပှၤကလုာ် ဒီးပှၤတကလုာ်အံၤန့ၣ် ပှၤဖိကၠီၣ်မ့ၢ်ကရိၣ်ဘီဒီး ဖိကၠီၣ်ဘၣ်ကီမ့ၢ်ကရိၣ်ဘီ, ပှၤဖိကၠီၣ်မ့ၢ်ကရိၣ်ဝါဒီး ဖိကၠီၣ်ဘၣ်ကီမ့ၢ်ကရိၣ်ဝါ ဒ်သိးပတဲမ့ၢ်လၢထါအသိးန့ၣ် မ့ၢ်ပတၢ်ဟ့ၣ်ဂံၢ်ဟ့ၣ်ဘါဒီးဆၢဂ့ၤဆၢဝါလီၤပသးန့ၣ်လီၤ. မ့မ့ၢ်ဖုဒု မ့ၢ်က့ၤလီၤသုးကူၣ်ဆၢဃးတဆၢလီၤ. အပဒၢမဲာ်ထီၣ်ဒီးမဲာ်ထီၣ် မ့ၢ်တမဲာ်ထီၣ်မၤတဘၣ် အပဒၢဒ်အူမး မဲာ်ထီၣ်မဲာ်ထီၣ်တဘၣ် လၢခံကတၢၢ်န့ၣ် မ်ယွၤအတၢ်ဆိၣ်ဂ့ၤဆိၣ်ဝါလီၤကဒုးမံၤဘၣ်က့ၤ ယပှၤကလုာ် ကိးဒံကိးဒီးဂၤဒဲးဘၣ်တက့ၢ်မး. ဘျုး.